လၢတမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ်တနၤညါယအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ ช่อง 7 အတၢ်ကစီၣ် ပာ်ဖျါထီၣ်ဝဲဒၣ်တနံၤညါလီၤ တမူတကိးသ့ၣ် 13 သီန့ၣ်ဒီး တဲဝဲဒၣ်ဖဲ 4 နၣ်ရံၣ်လၢမုၢ်ဂီၤခီန့ၣ်ဒီး ပၢၤကီၢ်လၢစီၤဖီ ဘၣ်ပကိၣ် ပှၤတဲဘၣ်အီၤလၢ မီတီပူၤ လဲၤဘျၢၣ်ဝဲဒၣ်ဒီး မ့ၣ်အူတၢၢ်လၢကျဲကပၤန့ၣ် ပှၤဘၣ်ဒိဝဲဒၣ်တဂၤနီၤ လၢတၢ်လီၢ်န့ၣ်ကိးဝဲဒၣ် หมู่ 4 ตำบลบางเกลือ อำเภอบางปะกง จังหวัดฉะเชิงเทรา တုၤလၢပၢၤကီၢ်ဒိးန့ၢ်ဘၣ်တၢ်ကစီၣ်ကန့ၣ်ဝံၤလီၤန့ၣ်ဒီး ပၢၤကီၢ်န့ၣ် ကိးထီၣ်ဝဲဒၣ်ဒီးကူၣ်ဖး ဝံၤဘျီန့ၣ်ဒီး လဲၤမၤစၢၤဝဲဒၣ်ပှၤလၢအဘၣ်ဒိဘၣ်ထံးတဂၤန့ၣ် ဒီးတုၤလၢပၢၤကီၢ်လဲၤတုၤဝံၤဘျီန့ၣ်ဒီး ပၢၤကီၢ်န့ၣ်တဲဝဲဒၣ် လဲၤထံၣ်ဝဲဒၣ်ဒၢးတဖျၢၣ်နီၤ အိၣ်ဝဲဒၣ်ဖဲကျဲကပၤန့ၣ် အဝဲမ့ၢ်ဝဲဒၣ်ဒၢးသ့ၣ် လၢအအိၣ်ဝဲဒၣ်တပတီၢ်လီၤ ဒၢးတဖျၢၣ်န့ၣ် ဒီးထံၣ်ဘၣ်ဝဲဒၣ်တၢ်ပိာ်ခွါတဂၤ ပှၤဝဲန့ၣ်ဒုးအသးအိၣ်ဝဲဒၣ်နံၣ် 60 လံနီၤ အခိၣ်သၣ်ဃံန့ၣ် နတလိၣ်တဲဘၣ်တမူတကိးသ့ၣ် သ့ၣ်ဖးဖးလဲၢ်နီၤ တၢ်ကစီၣ်န့ၣ်တဲဝဲဒၣ် เป็นแผลขนาดใหญ่ အတၢ်န့ၣ်သွံၣ်လီၤဝဲဒၣ်န့ၣ် နတလိၣ်တဲဘၣ် ဒ်သိးမူခိၣ်စူၤန့ၣ်လီၤ တမူတကိးသ့ၣ် ဒီးတကးဒံးဘၣ်တၢ်ကစီၣ်န့ၣ် တဲဝဲဒၣ်လၢတၢ်ပိာ်ခွါတဂၤန့ၣ်ဒုး နတလိၣ်တဲဘၣ် မူၤဝဲဒၣ်သ့န့ၣ် လီၤကၢ်လီၤကုနၤ ဘၣ်ဒီးပှၤဝဲန့ၣ် အီဝဲဒၣ်လၢာ်တစှၤလံဘၣ် ဒီးပၢၤကီၢ်န့ၣ်ဒီးသံဒိးသံကွၢ် တၢ်ပိာ်ခွါတဂၤန့ၣ် ဒီးပၢၤကီၢ်န့ၣ်သ့ၣ်ညါဘၣ်က့ၤဝဲဒၣ်လၢခံန့ၣ် တၢ်ပိာ်ခွါတဂၤန့ၣ်တဲဝဲဒၣ်လၢ အလဲၤဆ့ၣ်နီၤအီသံးဒၣ်တကိး ဖဲဒၢးတဖျၢၣ်န့ၣ်လီၤ ဖဲလၢပၢၤကီၢ်ထံၣ်ဝဲဒၣ်တဖျၢၣ်န့ၣ် တုၤလၢအီသံးဝံၤလီၤန့ၣ်ဒီး အဝဲကက့ၤလၢဒၢး ဖဲလၢအက့ၤလၢဒၢးအခါန့ၣ်ဒီး တၢ်လၢပှၤမူၤသံးန့ၣ် တမူတကိးသ့ၣ် တၢ်လၢပှၤမူၤသံးန့ၣ် အမ့ၢ်မူၤထီၣ်သံးန့ၣ် အဟးတလိၤဘၣ် ယိၤတဲဝဲဒၣ်လၢ เพราะความเมาก็เดินเซไปเซมา ခီဖျိလၢအမူၤအဃိသတးဒီးန့ၣ်ဒီး အဟးတလိၤဘၣ် လဲၤအစ့ၣ်ထံၣ်ထံၣ် အထွဲထံၣ်ထံၣ် အစ့ၣ်ထံၣ်ထံၣ်ယၤန့ၣ်မး ဝံၤဘျီန့ၣ်ဒီး အဝဲ တုၤလၢအဝဲ ဟးက့ၣ်က့ၣ်ကူကူ က့ၣ်က့ၣ်ကူကူလီၤဒီး အခီၣ်န့ၣ်တပျၢ် တၢ်ကစီၣ်န့ၣ်တဲဝဲဒၣ် အခီၣ်တပျၢ်ဝံၤဘျီန့ၣ်ဒီး အခိၣ်သၣ်ဃံန့ၣ် လဲၤဘၣ်ဟံးဝဲဒၣ်ဒီးမ့ၣ်အူတၢၢ်န့ၣ် နတလိၣ်တဲဘၣ် အခိၣ်သၣ်ဃံတဖျၢၣ်န့ၣ်ဒီး တုၤလၢဘၣ်ထံးဒီးမ့ၣ်အူတၢၢ်လီၤသွံၣ်လီၤပှီၤယုာ်ယၤ တုၤလၢခိၣ်သၣ်ဃံသွံၣ်လီၤဘျီဒီး အဝဲက့ၤဃ့ကဒါတၢ်မၤစၢၤလၢအတကိးတဂၤန့ၣ်အိၣ်န့ၣ် မၢအတကိးတဂၤန့ၣ် တၢ်မၤစၢၤက့ၤအီၤ ဟဲမၤစၢၤက့ၤယၤမ့ၢ်ချ့ သးမၤတပ့ၢ်လၢၤဘၣ် တဲဝဲဒၣ် ဝံၤဘျီန့ၣ်ဒီး အဝဲဃ့ကညးဝဲဒၣ်တကိးတဂၤန့ၣ် တကိး လဲၤတၢၢ်ပၢၤကီၢ်န့ၣ် လဲၤတၢၢ်လၢပၢၤကီၢ်န့ၣ် လဲၤတဲဘၣ်အီၤန့ၣ် မ့ၣ်အူတၢၢ်တတၢၢ်အံၤန့ၣ် အတပလဲၤသးဘၣ် တဲဝဲဒၣ် မ့ၣ်အူတၢၢ်တတၢၢ်န့ၣ်ဘၣ်ဒီး အတဲတၢ်မံၤသဲးဒုးကတဲဝဲဒၣ် อะไรวะ တၢ်တဘၣ်ဃူတၢ်တဘၣ်ဃးဒံးသးဒီး မကၠူမကၠးတဲဒ်ယတၢ်ကမၣ်ဃီ ဘၣ်ဒီးယဆိကမိၣ်ဒုး မ့ၣ်အူတၢၢ်တဲတၢ်မံၤသ့ၣ်ဒုးဘၣ်ဒီး အကတဲဝဲဒၣ်ယကန့ၣ် တၢ်အမူၤသံးဒိၣ်တလၢအဝဲ သးတမုာ်မ့ၣ်အူတၢၢ်ဘၣ် ထံၣ်ဧါ တဲဝဲဒၣ်လၢမ့ၣ်အူတၢၢ်န့ၣ် အတၢ်တပလဲၤသးဘၣ် တၢ်ဃိသးဒီးလဲၤတၢၢ်လၢပၢၤကီၢ်န့ၣ် မၢပၢၤကီၢ်န့ၣ် ဟဲနုာ်လီၤဖီၣ်ဝဲဒၣ်မ့ၣ်အူတၢၢ်တတၢၢ်အံၤန့ၣ် ခီဖျိလၢပှၤဝဲန့ၣ်န့ၣ် အဝဲမၤသ့ၣ်ဖးအခိၣ်သၣ်ဃံ ပၢၤကီၢ်နၢ်ဟူတၢ်ကန့ၣ် ပၢၤကီၢ်န့ၣ်ကိးန့ၢ်တန့ၢ်ဘၣ် ဒီးပၢၤကီၢ်န့ၣ်ဒီး တုၤလၢပၢၤကီၢ်လဲၤမၤစၢၤအဘျီန့ၣ်ဒီး ပၢၤကီၢ်န့ၣ်ဂုာ်ကျဲးစၢး ဆှါကၠီန့ၢ်အီၤတၢ်သွံၣ်ဒီး ဒီးယိၤတဲဝဲဒၣ် ปฐมพยาบาล မး ဝံၤဘျီန့ၣ်ဒီး ပၢၤကီၢ်န့ၣ် ဘၣ်ကရီလဲၤဆှၢအီၤဆူတၢ်ဆါဟံၣ်တထံၣ်ဃီဃီလီၤ. ပှၤတမူတကိးသ့ၣ် တၢ်လၢပှၤမူၤသံးမ့ၢ်အီၤ မၤအိၣ်အီၤတဘၣ်က့ၤ မ့ၣ်အူတၢၢ်ဒီးအိၣ်လၢအကျိၤအကျဲဒီး နလဲၤထံးမ့ၣ်အူတၢၢ်တဂၤဒီး နလဲၤတၢၢ်ဝဲဒၣ်လၢမ့ၣ်အူတၢၢ်ဃီ နလဲၤတၢၢ်ပၢၤကီၢ်မၢပၢၤကီၢ်ဟဲလီၤဖီၣ်မ့ၣ်အူတၢၢ်လီၤဒီး ပၢၤကီၢ်ကိးန့ၢ်န့ၢ်ဝဲလဲၣ်. အဝဲန့ၣ်မ့ၢ်တၢ်ကစီၣ်လီၤနံၤတခါလၢမုၢ်တနၤညါအံၤနီၤ တမူတကိးသ့ၣ်နီၤ တၢ်ဘျုး.